Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ် January 12 သီ 2025 လၢခီတနံၤညါအံၤ ပကတဲန့ၢ်လိာ်သးတၢ်ကစီၣ်တဘိလီၤမ့ၢ်နီၤ. တၢ်ကစီၣ်တနံၤညါအံၤလၢယကတဲအီၤန့ၣ်နီၤ, ဒီးယပာ်လီၤဝဲဒၣ်တၢ်ကစီၣ် link လၢယမၤန့ၢ်အီၤ ကအိၣ်ဝဲဒၣ် YouTube ဒီးမိၢ်ဖီလာ်န့ၣ်, ပှၤလၢမ့ၢ်အဲၣ်ဒိးလဲၤဆဲးကွၢ် လဲၤဆဲးကွၢ်သ့. တၢ်ဂ့ၢ်ကအိၣ်ဝဲဒၣ်သၢထံၣ်လၢဘၣ်ဃးဝဲဒၣ်တၢတထံၣ်လၢ NATO, NATO ကရီဟံးသ့ဝဲဒၣ်အမဲရကၤတၢ်စုတၢ်ဝဲၤလၢ Europe လၢကီၢ်တဘ့ၣ် Poland နီၤ. ပမ့ၢ်ကနၣ်လၢခိၣ်တီဒုး တမျိုးတပါ အသီၣ်တမျိုးတပါအံၤ ဘၣ်ဆၣ်န့ၣ် ပကတဲလိာ်သးခဲကနံၣ်ဒ်သိးလၢပနၢ်ကပၢၢ်မ့ၢ်နီၤ. NATO ဒီးအမဲရကၤဒီး ပှၤတဖုဃီ ပှၤတကရၢဃီ ပှၤတကရူၢ်ဃီဒီး ဘၣ်သ့န့ၢ် ဘၣ်ကရီသ့က့ၤဝဲဒၣ်အမဲရကၤတၢ်စုတၢ်ဝဲၤလဲၣ် ပကတဲကအု. ခံခါတခါကဘၣ်ဃးဝဲဒၣ်လၢ ခံခါတခါန့ၣ် ကဘၣ်ဃးဝဲဒၣ်လၢ Ukraine ဖီၣ်န့ၢ်ဝဲဒၣ် အဝဲ North Korea အသုး, North Korea အသုးခံဂၤမ့ၢ်နီၤ. ဘၣ်သ့ၣ်သ့ၣ်မ့ၢ်ကယကွဲးလီၤတၢ်ကမၣ် ယကွဲးဘၣ်လၢ South Korea သ့ၣ်ညါဘၣ်, မ့ၢ်ကမၣ်ဒီးဝံသးစူၤ ယကက့ၤမၤဘၣ်ဟဲကအုမ့ၢ်နီၤ, အကဲ North Korea အသုး, ယကက့ၤကွၢ်လီၤတံၢ်က့ၤတၢ်တခါစဲးဖိအဝဲ ဒ်လဲၣ်ဒ်လဲၣ်မ့ၢ်နီၤ, ယတဲကျၢၤဖဲဖဲလီၤ, ဘၣ်သ့ၣ်သ့ၣ်ယကကွဲးလၢ South Korea ဘၣ် နကဲ North Korea မ့ၢ် Kim Jong Un အသုးနီၤ, ခံဂၤအဂ့ၢ်ဒီး အဝဲအဂၤတခါန့ၣ် ဘၣ်ဃးဝဲဒၣ်လၢ Houthis ခးဝဲဒၣ်အမဲရကၤချံမ့ၢ်နီၤ. တၢ်ပကလဲၤဝဲဒၣ်လၢတၢ်နီၣ်ဂံၢ်တၢ တဲဝဲဒၣ်ကအံၤနီၤ, ဘၣ်မနုၤဃိလဲၣ် အသီ 20 န့ၣ် Donald Trump ခဲအံၤတနံၤညါဟဲကိးဒီး Donald Trump မံၤဒီးလံ. အသီ 20 န့ၣ် Donald Trump ကထီၣ်ဝဲဒၣ်လၢ office ပူၤဒီးကပၢဝဲဒၣ်အမဲရကၤလၢ 4 နံၣ်န့ၣ် ပသ့ၣ်ညါဝဲဒၣ်လၢတဲလီၤဝဲဒၣ်ဝံၤလံနီၤ, ဘၣ်ဃးလၢတၢ်ဂၢၢ်ဖှိၣ်ပာ်ဖှိၣ်သးဒီးအဝဲဒၣ် သိၣ်မှံၤသ့ၣ်တဖၣ်န့ၣ်ဒီး အဝဲအဝဲသနာ်တအိၣ်အါဘၣ်နီၤ, အဝဲဒီးတၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ် American first လီၤမ့ၢ်နီၤ, အမဲရကၤကဘၣ်ဟဲဆိလၢတၢ်မဲာ်ညါခဲလၢာ်ခဲဆ့ လၢတၢ်ဂ့ၢ်ကဲဒီးဖိခိၣ်ဒီးတဘျီအခါလၢသိၣ်မှံၤသ့ၣ်တဖၣ်န့ၣ်ဒီးထံၣ်ဝဲဒၣ်လၢတၢ်အံၤမ့ၢ် အါတလၢဧါ, တၢ်အံၤမ့ၢ် selfish ဧါ, လီၤဂာ်ဒ်သိးလၢ အဲၣ်လီၤသးအါတလၢမ့ၢ်နီၤ. အဃိန့ၣ်ဒီး အဝဲဒၣ်လၢ NATO တခီပၤနာ်က့ဒီး အဝဲဘၣ်ကတဲာ်ကတီၤသးကဲန့ၣ်လီၤ. မၤသးဒ်အံၤ တၢ်ဒုး 3 နံၣ်လၢအဝဲဒၣ် Ukraine ဒီး Russia အမဲရကၤမၤစၢၤဝဲဒၣ်, ပတဲတမံၤလၢအမဲရကၤမၤစၢၤဝဲဒၣ် Ukraine န့ၣ် term policy အီၤလၢ Joe Biden policy လၢ Democrat မ့ၢ်နီၤ. ဆှၢလီၤ defense လၢ Ukraine မ့ၢ်တကးဘၣ် ကယဲၢ်မ့ၢ်ဝဲဒၣ် အဝဲ NATO member country လၢအိၣ်ဝဲဒၣ်လၢမုၢ်ထီၣ်သ့ၣ်တဖၣ်လၢဘူးဝဲဒၣ်ဒိၣ်ဒိၣ်ဒီး Russia အကီၢ်ဒီးလီၤဆီဒၣ်တၢ် Poland တဘ့ၣ်န့ၣ်ဒီး အမဲရကၤလဲၤပာ်လီၤန့ၢ်ဝဲဒၣ် အမဲရကၤလဲၤဆှၢလီၤဝဲဒၣ် အသုးဖဲဖဲန့ၣ် ဒီးအစုကဝဲၤသ့ၣ်တဖၣ်န့ၣ် ဖးအါညါ ပာ်ထီၣ်ဝဲဒၣ်တ့ထီၣ်ဝဲဒၣ် temporary တၢ်အိၣ်တၢ်ဆိးအလီၢ်လၢကဒီသဒၢဝဲဒၣ် ဖဲလဲၣ်တဘျီလၢ Russia မ့ၢ်ဟဲသုးဃီၤဝဲဒၣ်သးတလၢအါန့ၢ်ဝဲဒၣ် Ukraine ကဘၣ်ဆိးဝဲဒၣ် Poland ဖဲဖဲန့ၣ်မ့ၢ်နီၤ, ဒီး defense Patriot မနုၤအမတၤသ့ၣ်တဖၣ်န့ၣ် ကအိၣ်ဝဲဒၣ်ဒီဒူၣ်ဒီထၢ အဖီခိၣ်န့ၣ်ဒီး အဝဲန့ၣ်ဟီဒီးပတဲတမံၤလၢ under policy of အဝဲဒၣ် Democrat လၢ Joe Biden ဘၣ်ဆၣ်န့ၣ် Trump တဲဝဲဒၣ်ဝံၤလံလၢအဝဲဒၣ်တၢ်ခဲလၢာ်န့ၣ် ကဆီတလဲဝဲဒၣ်ဖဲလၢ Trump မ့ၢ်ထီၣ်ဝဲဒၣ်လီၢ်ခံ တၢ်လၢ Joe Biden မၤဝဲသ့ၣ်တဖၣ်န့ၣ် အဝဲတပိာ်ဝဲဒၣ် Joe Biden အခံလၢၤဘၣ် အဝဲတၢ်န့ၣ်လဲၤလၢအဂၤတမျိုးဒ်သိးပတဲတ့ၢ်ထီဘိအသိးမ့ၢ်နီၤ. လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် NATO န့ၣ် တဲဝဲဒၣ်ကလဲၣ်နီၤ, ဘၣ်သ့ၣ်သ့ၣ်လၢ ဘၣ်တသ့ၣ်သ့ၣ်ဘၣ်တၢ်တခါအံၤန့ၣ် အဝဲကကဲထီၣ်သးအမျးကယၤအါစ့ၢ်ကီး, အဝဲကတီၤဆိအသးလံ, ကျိၣ်စ့လၢတၢ်ကဆဲးမၤစၢၤဝဲဒၣ် Ukraine န့ၣ် အဝဲဒၣ် Joe Biden လၢ sorry Donald Trump တမၤလၢၤဘၣ်, အတဲဝံၤလံမ့ၢ်ဧါ, တမၤလၢၤဘၣ်, ကမၤဝံၤတၢ်ဒုး, ကဟဲ push ဝဲဒၣ်ပှၤခံဂၤန့ၣ် ကဘၣ်မၤဝံၤတၢ်ဒုး, မ့ၢ်မၤတၢ်ကယၢၤန့ၣ် ကမၤဝဲဒၣ်တစဲးလီၤ, တမၤအါဒ်သိးလၢညါလၢၤဘၣ်. အဃိဒီးလၢဖဲလၢအဝဲ Joe Biden မၤစၢၤတ့ၢ်ဆှၢတ့ၢ်စုကဝဲၤတၢ်ဒီသဒၢမနုၤမတၤလၢ Ukraine အကီၢ်ပူၤဒီး ပတတဲဘၣ်လၢ NATO member ထံကီၢ်လၢအမဲရကၤလဲၤဆီလီၤပာ်ဝဲဒၣ် တၢ်သုးမုၢ်သံၣ်ဘိဒီးတၢ်စုတၢ်ဝဲၤတၢ်ဒီသဒၢသ့ၣ်တဖၣ်န့ၣ် ခဲခဲအံၤန့ၣ် တဲဝဲဒၣ်လၢ NATO န့ၣ် စးထီၣ် ပကတဲလဲၣ် စးထီၣ် control ဝဲဒၣ်အမဲရကၤတၢ်စုတၢ်ဝဲၤသ့ၣ်တဖၣ်န့ၣ်လံ. အမဲရကၤတၢ်န့ၣ်အမဲရကၤတၢ်လီၤ, NATO တၢ်န့ၣ် NATO တၢ်လီၤ. ဘၣ်ဆၣ်နာ်က့ အမဲရကၤဆှၢလီၤဝဲဒၣ် defense သ့ၣ် လၢအဒီသဒၢဝဲဒၣ် Poland ဖဲဖဲန့ၣ် တချုးဝဲဒၣ်လၢ Trump ကဘၣ်ကထီၣ်ဒံးဘၣ်န့ၣ် NATO နာ်က့န့ၣ် အခိၣ်နူာ်ဂ့ၤက့ၤ မၤကရီဝဲဒၣ်ဒ်သိးလၢ want to control ဝဲဒၣ် take ဝဲဒၣ် response သ့ၣ်တဖၣ်န့ၣ် ခဲလၢာ်လၢတၢ်ကွၢ်ထွဲဝဲဒၣ် defense သ့ၣ်တဖၣ်န့ၣ် စုကဝဲၤသ့ၣ်တဖၣ်န့ၣ် ခဲလၢာ်န့ၣ်လီၤ. သုးတပၣ်ဘၣ်နီၤ ထဲလီၤလၢ defense လၢလဲၤဆီလီၤဝဲသ့ၣ်တဖၣ်န့ၣ်န့ၣ် ကဲန့ၣ်မ့ၢ်နီၤ. ဘၣ်မနုၤဃိလၢဘၣ်မၤဝဲဒၣ်ကဲန့ၣ် အမၤဝဲပၢ ဘၣ်မနုၤဃိလၢအကဲဝဲဒၣ်လၢ NATO န့ၣ် အမဲရကၤကဲ NATO နီၤ, ဒီးအဝဲဒၣ်အမဲရကၤလဲၤမၤစၢၤဒီးလဲၤပာ်လီၤဝဲဒၣ်အမဲရကၤတၢ် ဘၣ်ဆၣ်သနာ်က့ဒီး မ့ၢ်စ့ၢ်ကီးဝဲဒၣ် NATO အတၢ်လီၤ. ဘၣ်မနုၤအဝဲသ့ၣ်ကဲ NATO ဒ်သိးသိးလီၤ. သနာ်က့န့ၣ် တချုးလၢအဝဲက control ဝဲဒၣ်ဒီးကဟံးဝဲဒၣ် တၢ်စိတၢ်ကမီၤခဲလၢာ်လၢ ကသ့ဝဲဒၣ်အမဲရကၤ defense သ့ၣ်တဖၣ်လၢဆီလီၤဝဲဒၣ်လၢ Poland အကီၢ်ပူၤန့ၣ် အဝဲ တချုးဝဲဒၣ်လၢ Trump ကဘၣ်ထီၣ်ဝဲန့ၣ် ကဘၣ်မၤဆိဝဲဒၣ်န့ၣ် မ့ၢ်ဒ်သိးလၢခဲကအုန့ၣ် Trump မ့ၢ်ထီၣ်ဒီး တၢ်ကလုၢ်မ့ၢ်လီၤဝဲဒၣ်လၢ ထုးဂ့ၤခဲလၢာ် သ့ဂ့ၤခဲလၢာ် ဟံးဂ့ၤခဲလၢာ် အဝဲန့ၣ်န့ၣ် အဝဲဒၣ် လၢ EU တခီပၤထံကီၢ်သ့ၣ်တဖၣ်န့ၣ် ဒီး NATO ထံကီၢ်သ့ၣ်တဖၣ်န့ၣ် ကဘၣ်ဒိန့ၣ်လီၤ. ကဘၣ်ဒိန့ၣ် ဂံၢ်စၢ်လီၤဝဲဒၣ်န့ၣ်လီၤ. အဃိသတးဒီး မ့ၢ်မၤဆိဝဲ ဟံးဆိဝဲ သ့ဆိဝဲ control ဝဲဆိဒီး အဝဲဒၣ် ပကတဲလဲၣ် take ဝဲဒၣ် response ခဲလၢာ်ခဲဆ့ ကွၢ်ထွဲဝဲဒၣ်ခဲလၢာ်ခဲဆ့ အအံၤအဖီခိၣ်န့ၣ်ဒီး အဝဲ Trump မၤဝဲတသ့လၢၤဘၣ်. မ့မ့ၢ်လၢ NATO တကကဲ NATO အတၢ်လီၤ တကဲလၢအမဲရကၤတၢ်လၢၤဘၣ်အဃိန့ၣ် တကပၤန့ၣ် အဝဲသ့ၣ် NATO န့ၣ် ဟံးဝဲဒၣ်တၢ်စိတၢ်ကမီၤန့ၣ်လၢ ဟံးကွံာ်ဆိဝဲဒၣ်အမဲရကၤတၢ်စုတၢ်ကဝဲၤ defense ဒိၣ်ထီသ့ၣ်တဖၣ်န့ၣ်လၢ Poland ကီၢ်ပူၤန့ၣ်လီၤ. ဘၣ်မၤဒ်အံၤ မ့ၢ်တမၤဘၣ်ဒီးခဲကအုဒီး Trump မ့ၢ်ထီၣ်ဒီး Trump မ့ၢ်က့ၤကၠီခိၣ်ခံဒၣ်က့ၤကၠီလၢ အတၢ် အဝဲဒၣ်ပှၤလၢအကဘၣ်နာ်န့ၣ် မ့ၢ်ဝဲဒၣ် NATO member ထံကီၢ်သးဂံၢ်စၢ်လီၤဝဲဒၣ်န့ၣ်လီၤ. အန့ၣ်တခါနီၤ ဒီးအဝဲဘၣ်မနုၤဃိလဲၣ်ခဲခဲန့ၣ် ဖဲလၢ ပတဲတ့ၢ်မးလၢတချုးလၢ Trump ထီၣ်ဝဲဒံးဘၣ်န့ၣ် အဝဲ ထံကီၢ်လၢ ညီနုၢ်လၢအဝဲအမဲရကၤလဲၤဆီလီၤပာ်လီၤဝဲဒၣ်သုးဒ်သိးလၢသိၣ်မှံၤသ့ၣ်တဖၣ်ဒီး မ့မ့ၢ်လၢ Syria ဟီန့ၣ် ပတတဲလၢသိၣ်မှံၤဘၣ် Syria ဟီဒ်န့ၣ် အမဲရကၤလဲၤဆီလီၤဝဲဒၣ်သုးလၢကလံၤစိး Syria တခီပၤန့ၣ်ဒီး ကွၢ်ဟုၣ်ကွၢ်စူၣ်ဝဲဒၣ် IS သ့ၣ်တဖၣ်န့ၣ်မ့ၢ်နီၤ ဒ်သိးပသ့ၣ်ညါတ့ၢ်အသိးလီၤ အမဲရကၤသုး အသုးဝဲၤလီၢ်အိၣ်ဝဲဒၣ်လၢ Syria န့ၣ်ခံတီၤ ဒီးအဝဲ ဖဲလၢ Joe Biden အဆၢကတီၢ်ဒီး Joe Biden တချုးဟးထီၣ်ဘၣ်န့ၣ် အဝဲကရီဆှၢလီၤအါထီၣ်ဝဲဒၣ်အသုးဒီးအဝဲဒၣ်ခီဖျိသးလၢ Syria အပဒိၣ်လီၤပှီၤဝဲဒၣ်ဝံၤလီၢ်ခံ တၢ်ကွၢ်စူၣ်ကွၢ်လဲၤဝဲဒၣ် IS သ့ၣ်တဖၣ်န့ၣ် ကဘၣ်မၤထီထီၣ်ဝဲဒၣ်ပတီၢ်အဃိန့ၣ်နီၤ Biden န့ၣ် ဆှၢလီၤအါထီၣ်ဝဲဒၣ်အသုး ဒီးမၤအါထီၣ်ဝဲဒၣ် သုးပျီဝဲဒၣ်အတၢ်လီၢ်သ့ၣ်တဖၣ်လၢ Syria ဒီးခံမံၤတမံၤလၢပနၢ်ဟူဝဲဒၣ်ဒ်သိးလၢယတဲတ့ၢ်အပူၤကွံာ် တအါ မဟါတနွံယၤတအါသီဘၣ်န့ၣ်နီၤ ဘၣ်ဃးဝဲဒၣ်လၢအမဲရကၤကဆှၢလီၤဝဲဒၣ် ကဆှၢလီၤတမ့ၢ်ဘၣ် အဝဲ approve ဝဲဒၣ် project သ့ၣ်တဖၣ်န့ၣ် အိၣ်ဝဲဒၣ် လီၤတံၢ်လီၤဆဲးလၢကဆှၢလီၤဝဲဒၣ်သုး25,000ဂၤလၢ South Korea တခီပၤန့ၣ်စ့ၢ်ကီးမ့ၢ်နီၤ South Korea တကပၤန့ၣ်စ့ၢ်ကီးန့ၣ် အဃိန့ၣ်ဒီး ပထံၣ်ဘၣ်ဝဲဒၣ်လၢဖဲလၢ Joe Biden မၤမနုၤမၤမတၤအဆၢကတီၢ်ဒီးတချုးဝဲဒၣ်လၢအစံၣ်လီၤဘၣ်န့ၣ် ပမ့ၢ်ဘၣ်တဲန့ၣ်နီၤ တကပၤလၢ Trump န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢကမၤဝံၤဝဲဒၣ်တၢ်ဒုး တၢ်ကစီၣ်ပာ်ဖျါဝဲဒၣ်က့န့ၣ်မ့ၢ် ဒ်သိးပတဲထီဘိအသိးန့ၣ် အဃိန့ၣ်ဒီး လၢတဂၤန့ၣ် ကစံၣ်လီၤအလီၢ်န့ၣ် ကပာ်တ့ၢ်န့ၢ်ဝဲဒၣ် Donald Trump အတၢ်ဝံတၢ်ယိးန့ၣ် ဒီဒူၣ်ဒီထၢ လၢ Trump တဲဝဲဒၣ်လၢသးကမၤဝဲဒၣ်ကဲအံၤကဲကဲန့ၣ် ကကွၢ်စးကွၢ်တဘျး ဒီးပာ်တ့ၢ်န့ၢ်ဝဲဒၣ်စရီသ့ၣ်တဖၣ်န့ၣ် ဒီဒူၣ်ဒီထၢ ဖဲလၢပှၤတဂၤဂုာ်ကျဲးစၢးဝဲဒၣ်ဒ်သိးလၢပှၤခံဂၤန့ၣ် ကမၤဝံၤတၢ်ဒုးလၢစီၤနီၢ်ခိၣ်န့ၣ် pressure သ့ၣ်တဖၣ်န့ၣ် ကဘၣ်စှၤလီၤယ့ၢ်မ့ၢ်နီၤ တၢ်လၢ Trump အဲၣ်ဒိးစံးဝဲဒၣ်န့ၣ် တၢ်လၢ အဝဲဒၣ် degree ဒိၣ်သ့ၣ်တဖၣ်န့ၣ် ကဘၣ်လီၤစှၤ ဘၣ်ဆၣ်သနာ်က့န့ၣ် လၢန့ၣ်တဂၤန့ၣ် ဆှၢလီၤဒီးစ့ ဆှၢလီၤဒီးစုကဝဲၤ ဆှၢလီၤလဲၤလူၤ ကစံၣ်လီၤလီၤန့ၣ် ဆှၢလီၤဆှၢလီၤလဲၤလူၤ အဃိန့ၣ် တၢ်ဆှၢလီၤဆှၢလီၤက့န့ၣ် တမ့ၢ်ဝဲဒၣ်တၢ်လၢအဘၣ်ဝဲဒၣ် Russia အသးဘၣ် အဃိန့ၣ် နမ့ၢ်ဘၣ်ကျဲၤတၢ်ဒီးကကီစ့ၢ်ကီး အဃိသတးန့ၣ် တကွၢ်က့ၤတကပၤန့ၣ် အဝဲ တၢ်ကစီၣ်တဲဝဲဒၣ်ကန့ၣ်မ့ၢ်နီၤ ကွၢ်က့ၤတကပၤန့ၣ်လၢ Joe Biden န့ၣ် ဖျါဝဲဒၣ်ဒ်သိးလၢ အဝဲ royalty နီၤ ဖျါဝဲဒၣ်ကကနးနးတကပၤန့ၣ် အဝဲမၤစ့ၢ်ကီးဝဲဒၣ် Donald Trump န့ၣ် လၢတချုးလၢအစံၣ်လီၤဘၣ်န့ၣ် ကပာ်တ့ၢ်န့ၢ်ဝဲဒၣ်စရီသ့ၣ်တဖၣ်န့ၣ် ဒီဒူၣ်ဒီထၢလၢ Trump န့ၣ် ကဘၣ်လူၤရှဲ လူၤရှဲ လူၤရှဲက့ၤဝဲဒၣ် ကဘၣ်ဘှါဝဲဒၣ် တၢ်ဂ့ၢ်သ့ၣ်တဖၣ်န့ၣ် ပတဲလၢလီၤဆီဒၣ်လၢ Russia ဒီး Ukraine လီၤမ့ၢ်နီၤ သ့ၣ်တဖၣ်န့ၣ်လီၤ. အနီၢ်ကီၢ်ကီၢ်ဟီဒုန့ၣ်ဒီး တဲဝဲဒၣ်လၢသးကစံၣ်လီၤလီၤ ဒီးကစံၣ်လီၤလီၤဒီး အနီၢ်ကီၢ်ဒီးအမၤဝဲဒၣ်အမူအဒါတၢ်သ့ၣ်တဖၣ်န့ၣ် ကဘၣ်စှၤလီၤစ့ၢ်ကီးမ့ၢ်နီၤ တၢ်ကစီၣ်တဲဘၣ်ဆၣ်န့ၣ် အဝဲဂုာ်ကျဲးစၢး pressure အါထီၣ်ဝဲဒၣ် ပတဲလၢမၤအံၤန့ၢ်အါထီၣ်ဝဲဒၣ်ဒုၣ်ဒါအသးလၢမ့ၢ်ဝဲဒၣ် Russia သ့ၣ်တဖၣ်န့ၣ်န့ၣ် အန့ၣ်တခါန့ၣ်ခီလၢပ တၢ်ကစီၣ်တဲဘၣ်န့ၢ်ပှၤမ့ၢ်နီၤ ဒီးအဂၤတမံၤဟီဒုဒီး အဝဲဘၣ်ဃးဝဲဒၣ်လၢ တၢ်ဒုးလၢ Russia ဒီး Ukraine နီၤ ခဲခဲအံၤန့ၣ် ပတဲမနုၤလဲၣ် ပတဲဘၣ်ဃးလၢ Russia ဒီး Ukraine တၢ်ကစီၣ်အဃိသတးန့ၣ်ဒီး အဝဲန့ၣ်လၢ NATO တခါလၢ ခဲခဲအံၤန့ၣ် ဟူးဂဲၤ စးထီၣ်ဟူးဂဲၤဝဲဒၣ်လံ ကဘၣ်မၤဆိလီၤ တအိၣ်ဒံးအါသီလၢၤစ့ၢ်ကီးဘၣ်မ့ၢ်နီၤ ကဘၣ်မၤဆိဝဲတၢ်ဂ့ၢ်တခါန့ၣ် ဒ်သိးလၢ Trump မ့ၢ်ထီၣ်နာ်က့ဒီး Trump နာ်က့န့ၣ် အဝဲဒၣ်ကဟ့ၣ်လီၤဝဲဒၣ်တၢ်ကလုၢ်သိးလၢကက့ၤကၠီၤဝဲဒၣ် အတၢ်စုတၢ်ဝဲၤသ့ၣ်တဖၣ်န့ၣ် သုတသ့တဂ့ၤန့ၣ် ခဲခဲန့ၣ် အဝဲသ့ၣ်လူၤ control ဝဲဒၣ် သ့ဝဲဒၣ်အမဲရကၤတၢ်စုတၢ်ဝဲၤသ့ၣ်တဖၣ်န့ၣ်လံလီၤ. အဃိန့ၣ်တကပၤန့ၣ် ဒီးဖဲလၢအဝဲသ့ၣ်နာ်က့ဒီး အိၣ်ဒီးတၢ်စိတၢ်ကမီၤကဲလၢအလီၢ်ကဝီၤဟီၣ်ကဝီၤဒီး အ member သ့ၣ်တဖၣ်န့ၣ် အဝဲအိၣ်ဖှိၣ်သကိးဒီးတဲဝဲဒၣ်ဒ်န့ၣ်န့ၣ် ဒီးဖဲဖဲန့ၣ်တခါနီၤ ဘၣ်အဂၤတမံၤန့ၣ် ခဲခဲအံၤပကဆဲးလဲၤတဲန့ၢ်လိာ်သးလၢလဲၤတုၤလံဘျီ ယတၢ်ဂီၤမူတခါအီၤလံ အဝဲအံၤနီၤ နကထံၣ်ဝဲဒၣ်တၢ်တခါအံၤ အဝဲသ့ၣ်အပာ်ဖျါဝဲဒၣ် အဝဲအပာ်ဘၢဝဲဒၣ်အမဲာ်မ့ၢ်နီၤ နကထံၣ်ဝဲဒၣ်လၢ တၢ်ခံဂၤအံၤန့ၣ် အကဲဝဲဒၣ် Ukraine ဖီၣ်န့ၢ်ဝဲဒၣ် North Korea အသုးနီၤ အညၣ်စှၤလီၤ တၢ်ခံဂၤညၣ်တဘီၣ်ဘၣ်နီၤ အိၣ်ဖျဲၣ်1991 အဃိန့ၣ် တပှၢ်ပသ့ဘၣ် ဒီးအဝဲပှၤခံဂၤအံၤန့ၣ် ဖဲဖဲအီၤဒီးလၢတၢ်ဂီၤမူသ့ၣ်တဖၣ်အီၤဒီးပာ်ဖျါအီၤဒီးပာ်ဘၢဝဲဒၣ်အမဲာ် ဘၣ်ဆၣ်သနာ်က့ဒီး ယအဲၣ်ဒိးဒုးနဲၣ်ဝဲဒၣ်သုတၢ်ဂီၤလၢမဲာ်သၣ်ဖျါရှဲရှဲလီၤမ့ၢ်နီၤ အအံၤနကွၢ်ဝဲဒၣ်ဖဲဖဲအံၤနီၤ အဝဲအံၤ နကွၢ် ခံဂၤ အဖီခိၣ်တဂၤ အဖီလာ်တဂၤ အိၣ်ဝဲဒၣ်ဒီးမံၤစုာ်စုာ် ပတကိးလၢအမံၤဘၣ် ပကိးမံၤန့ၣ် တမ့ၢ်လၢပသ့ၣ်ညါသ့ၣ်ခိးဘၣ် တၢ်ခံဂၤအံၤ တၢ်ခံဂၤအံၤနီၤ အံၤတဂၤ အံၤတဂၤ ဒီးပှၤခံဂၤအံၤန့ၣ် ဘၣ်တၢ်ဖီၣ်န့ၢ်အီၤဒီး Ukraine အကီၢ်ခိၣ် Zelenskyy တဲလီၤဝဲဒၣ်လၢနီၢ်ကစၢ် ဒုးနဲၣ်ပၠးဝဲဒီး video clip ဒ်သိးပထံၣ်အသိးန့ၣ် တၢ်မၤဝဲပထံၣ် ပထံၣ်စှၤလီၤနီၤ. ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤဒီး အဝဲသ့ၣ်ပာ်ဖျါဝဲဒၣ် မ့ၢ်လဲၤထံၣ်ဝဲဒၣ်လၢကီၤလၤဝါ channel သ့ၣ်တဖၣ်ဒီး တၢ်ဂီၤမူန့ၣ် အဖျါရှဲဖျါပျီမ့ၢ်နီၤ ဝဲပကွၢ်အီၤလၢဒီး ပပာ်ဘၢက့ၤဝဲ မ့ၢ်သၣ်နါသၣ်ယဲ ပတယာ်တဘၣ်အါလၢၤဘၣ်. သနာ်က့ဒီး ဒ်လဲၣ်ဒ်လဲၣ်ဂ့ၤနီၤ Zelenskyy တဲဝဲဒၣ်ကဲအံၤ တၢ်ခံဂၤန့ၣ် အဝဲသ့ၣ်လဲၤဖီၣ်န့ၢ်ဝဲလၢတၢ်ဒုးပျီပူၤလၢ Kursk ပသ့ၣ်ညါဝဲဒၣ်လၢ ဝဲဒၣ် Korea သုး North Korea သုးလဲၤဟဲထီၣ်ဒုးတၢ်ခဲန့ၣ်လၢ Kursk area လၢအကွၢ်လီၤမဲာ်ဒီး အကွၢ်လီၤမဲာ်ဒီး Sumy လၢအမ့ၢ်ဝဲဒၣ် Ukraine အကီၢ်ဆၢ လၢပတဲဝဲဒၣ်လၢလါအီကူး Ukraine လဲၤထီၣ်သ့န့ၢ်ဝဲဒၣ်တၢ်လီၢ်တခါန့ၣ်မ့ၢ်နီၤ. ဒီးဒုးလီၤအသးလၢတၢ်လီၢ်ဟီၣ်ကဝီၤဖဲန့ၣ် တဲဝဲဒ်သိးလၢ Ukraine တခီပၤဒီး တဲဝဲဒၣ်လၢ North Korea အသုးန့ၣ် သံကထီၣ်ဘးဝဲဒၣ်သၢကထိလံ. သနာ်က့ဟီဒီး တၢ်လၢတၢ်ကစီၣ် ဒ်သိးပတဲဝဲဒၣ်တၢ်ကစီၣ် Reuters တၢ်ကစီၣ် လၢအဝဲ ပှၤလူၤတၢ်ကစီၣ်ဝဲစဲးစဲးနီၣ်သ့ၣ်တဖၣ်န့ၣ် အဝဲသ့ၣ်ကလဲၤလူၤဝဲဒၣ်တၢ်ကစီၣ်တုၤတုၤလၢတၢ်ဒုးပျီန့ၣ် လူၤတုၤက့ဘၣ်. နာ်က့တၢ်လၢပဒိးန့ၢ်ဘၣ်တၢ်ကစီၣ်သ့ၣ်တခါန့ၣ်လၢ Telegram လၢအဝဲဒၣ် blogger လၢအဝဲဒၣ် Ukraine blogger Ukraine အပှၤသုးဖိအပှၤမၤတၢ်ကစီၣ်အပှၤသ့ၣ်တဖၣ်န့ၣ် ကစၢ် post လီၤဝဲဒၣ်လၢ social media လၢပကိးဝဲဒၣ်လၢ Telegram မ့ၢ်ဂ့ၤ blogger သ့ၣ်တဖၣ်န့ၣ် တဲလီၤဝဲဒၣ်ပာ်ဖျါဝဲဒၣ်မ့ၢ်နီၤ. ဒီးအဝဲ တဲဝဲဒၣ်လၢသၢကထိလံ. ဒီးပှၤခံဂၤအံၤန့ၣ် ပှၤဖီၣ်န့ၢ်အီၤန့ၣ်ဒီး ပှၤပာ်အီၤကကနၤလီၤနီၤ. ဒီးပှၤလဲၤဆှၢအီၤလၢဝ့ၢ်ခိၣ်လၢ Kyiv န့ၣ် ဒီးပှၤလဲၤပာ်လၢလီၢ်ဘၣ်ကျဲဘၣ် နီၢ်ကီၢ်ဒုးအိၣ်ဒုးအိၣ်လၢတမ့ၢ်အိၣ်လၢတၢ်ဆါဟံၣ်ဝဲ အိၣ်လၢထီၣ်တၢ်ဆါဟံၣ်ဖိစၢ်အံၤန့ၣ်မ့ၢ်နီၤ. ဘၣ်မနုၤဃိလဲၣ် အဘၣ်ဒိဘၣ်ထံးဖးနးညါစ့ၢ်ကီးဒီး ပှၤဘၣ်ကူစါယါဘျါအီၤ ဒီးပှၤဘၣ်သမံသမိးအီၤ ဒီးပှၤသမံသမိးအီၤဖီခိၣ်န့ၣ်ဒီး ပှၤခံဂၤတကျၢၤတၢ်နီတမံၤဘၣ်. ပှၤခံဂၤတကျၢၤတၢ်နီတမံၤဘၣ် ဒီးဖဲန့ၣ်အိၣ်စ့ၢ်ကီးဝဲဒၣ်အလိၤန့ၣ် ဘၣ်ဟး အဝဲသ့ၣ်ဘၣ်ဟးဝံစ့ၢ်ကီးဝဲဒၣ်ဒီး passport မ့ၢ်နီၤ. အဝဲသ့ၣ်ဘၣ်ဟးဝံ နပျးဝဲဒၣ် passport ဖဲအံၤ passport ဒီးအမံၤအသၣ်အိၣ်ဒၣ်ဝဲ ဒီးဒ်သိးပတဲတ့ၢ်လၢပူၤကွံာ်တၢ်ကစီၣ်တဲဝဲဒၣ်အသိးန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဆီတလဲန့ၢ်အမံၤလၢပှၤ Russia ဘၣ်ဆၣ်သနာ်က့န့ၣ် ကွၢ်အမဲာ်အီၤဒ်န့ၣ် အဝဲဒၣ်ကတိၤ Korea ကျိာ်လီၤနီၤ. အဝဲ တဲကီၤလၤဝါဒီးတဘၣ်ဘၣ် တဲ Ukraine တဘၣ်ဘၣ် တဲအဝဲ Russia ဒီးတဘၣ်ဘၣ် ဘၣ်မနုၤဃိလဲၣ် တၢ်ပှၤဟဲဆှၢအီၤဒီးတၢ်ဆၢကတီၢ်လၢအဖုၣ်လီၤ. အဝဲသ့ၣ်ကဘၣ် connect လီၤအသးဒီး Russia သုးနာ်က့ဒီး ပှၤသိၣ်လိလၢအနွံလီၤ. အဃိန့ၣ် တကျၢၤကကျါအါဘၣ် ဒီးဘၣ်မနုၤဃိလၢ Ukraine အကီၢ်ခိၣ်ပာ်ဖျါဝဲဒၣ်ဒ်အံၤလဲၣ်န့ၣ် နီၣ်ဂံၢ်တၢန့ၣ် ပဘၣ်သ့ၣ်ညါဝဲဒၣ်လၢမ့ၢ်ဒၣ်တၢ်အုၣ်ကီၤသးလီၤ. ဘၣ်မနုၤဃိလဲၣ်လၢအပူၤကွံာ်န့ၣ် တရူး sorry Russia ယီ Kim Jong Un ယီ ဂ့ၢ်လိာ်ဝဲဒၣ်လၢအတမ့ၢ်ဘၣ်မ့ၢ်နီၤ အတမ့ၢ်ဝဲဒၣ်ဘၣ် ဒ်သိးတၢ်ကစီၣ်ပာ်ဖျါန့ၣ် ယတဆှၢယသုးဘၣ် ဂ့ၢ်လိာ်ဝဲထီဘိထီဘိ ဘၣ်ဆၣ်သနာ်က့ဒီး တဘျုးဘျီလံလၢပထံၣ်ဘၣ်တၢ်အုၣ်ကီၤသးသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ video clip ပူၤမ့ၢ်ဂ့ၤ တၢ်ဂီၤပူၤတၢ်ကစီၣ်ဟဲလီၤန့ၣ် အမ့ၢ်ဝဲဒၣ် Korea North Korea အသုးသပှၢ်ကတၢၢ်န့ၣ်လီၤ. ဒီးပှၤခံဂၤန့ၣ် ပှၤသံကွၢ်သံကွၢ်အီၤဒီး တဲဝဲဒၣ်လၢသ့ၣ်ညါနၢ်ပၢၢ်တၢ်နီတမံၤဘၣ်. ဘၣ်မနုၤဃိလဲၣ် တဲဝဲဒၣ်လၢ ပှၤဟဲဆှၢဃီၤအဝဲသ့ၣ်န့ၣ် ပှၤဟဲဆှၢဃီၤအဝဲသ့ၣ်လၢ Russia အကီၢ်သီသီခါန့ၣ် တဲဝဲဒၣ်ပှၤ ပတဲလၢအကီၢ်ခိၣ်ကီၢ်နၢ်သုးခိၣ်သ့ၣ်တဖၣ်န့ၣ် တၢ်တဲအီၤလၢအဝဲ နကဘၣ်ဟဲ exercise တၢ်ဒုးဘၣ်လီၤမ့ၢ်နီၤ. အဝဲသ့ၣ်ပှၤတတဲအီၤလၢနဘၣ်လဲၤဒုးတၢ်ဒီး Ukraine ဘၣ် အဝဲသ့ၣ်ပှၤတတဲအီၤအံၤန့ၣ်ဘၣ်. ပှၤတဲအီၤလၢနကဘၣ်ဟဲဒုးလိတၢ်ဒီး Russia န့ၣ်လီၤ. အဃိန့ၣ် အဝဲသ့ၣ်ပှၤပျဲလီၤဒီး ပှၤဟ့ၣ်လီၤတၢ်ကလုၢ်ဒီးနီၣ်ဂံၢ်နီၣ်ဒွးန့ၣ် ကဟဲဒုးလိမ့ၢ်သးဟဲဟဲလီၤဒီး ဘၣ်ဟဲဒုးက့ၤတၢ်လၢ Ukraine အကီၢ်ယဲန့ၣ်မ့ၢ်နီၤ. အဝဲန့ၣ်န့ၣ်ဒီး ဒ်သိးပတဲန့ၣ်နီၤ အဝဲခိၣ်နၢ်သ့ၣ်တဖၣ်န့ၣ် ဒီးတဲဝဲဒၣ်ဒ်န့ၣ် နာ်က့တၢ်လၢ ပတဲဝဲဒၣ် North Korea အကီၢ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အလီၤသးကညီၤဒိၣ်မးလၢအဝဲသ့ၣ်န့ၣ် တၢ်မၤအသးမနုၤမတၤန့ၣ် တကျၢၤတၢ်နီတမံၤဘၣ်. ပှၤမ့ၢ်တဒုးနဲၣ်အဝဲသ့ၣ် ပှၤမ့ၢ်တဒုးကွၢ်အဝဲသ့ၣ်ဘၣ်န့ၣ် အတသ့ၣ်ညါတၢ်နီတမံၤဘၣ်လၢအအိၣ်လၢအကီၢ်ပူၤတရၢန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်န့ၣ်တယာ်တဘၣ်ဘၣ် ဟဲထီၣ်ဘျီဒုဒီး တၢ်န့ၣ်မ့မ့ၢ်ဂီၢ်လၢကွၢ်တၢ်ကစီၣ်န့ၢ်တၢ်န့ၢ်ဒီး တၢ်အိၣ်သးယဲယဲ ယကဘၣ်လဲၤဒုးတၢ်ဒ်ဒ်ဒ် သနာ်က့ဒီးတၢ်ကလုၢ်မ့ၢ်လီၤဒီး အဝဲသ့ၣ်ကဘၣ်ဟဲဝဲဒၣ်န့ၣ်လီၤ. ဒီးဖဲန့ၣ်တဲဝဲဒၣ် around တကလးတကလးခံကထိ လၢအဝဲဟဲဝဲဒၣ်လၢ Russia ကီၢ်လၢကဟဲဒုးကီးဒၣ် Ukraine တၢ်န့ၣ် ခဲလၢာ်ခဲဆ့န့ၣ် တမ့ၢ်လၢအလဲၤဝဲဒၣ်ဆူ Kursk area လၢတၢ်ဒုးပျီပူၤဘၣ်. Russia ဆှၢထီၣ်ဝဲဒၣ်ဆူမုၢ်ထီၣ်တၢ်ဒုးဆူၣ်အလီၢ်စ့ၢ်ကီးလၢပတဲဝဲဒၣ်လၢ ကီၢ်ရ့ၣ်လွံၢ်ဘ့ၣ် Ukraine ကီၢ်ရ့ၣ်လွံၢ်ဘ့ၣ်လၢ Russia ထီၣ်ဝဲန့ၣ် နာ်က့တမ့ၢ်န့ၢ်ခဲလၢာ်ဘၣ် အိၣ်တ့ၢ်ဒံးတက့တခီတကပၤ ဒီဒူၣ်ဒီထၢသ့ၣ်တဖၣ်န့ၣ် ကရီထီၣ်ဝဲဒၣ်ဟံးန့ၢ်တၢ်လီၢ်သ့ၣ်တဖၣ်န့ၣ် ကဆှၢထီၣ်ဝဲဒၣ်ဖဲန့ၣ်တနီၤ. ဒီးအဂၤတမံၤန့ၣ် အဝဲသ့ၣ်တဖၣ်နာ်က့န့ၣ် ဒ်သိးပတဲန့ၣ် ပှၤသံကွၢ်သံကွၢ်အီၤလီၤဒုဒီး တဲဝဲဒၣ်လၢ အဝဲသ့ၣ်ခံဂၤန့ၣ်မ့ၢ်နီၤ ပှၤသံကွၢ်သံကွၢ်ဒီးတဲဝဲဒၣ်လၢတသ့ၣ်ညါဘၣ် ဘၣ်လၢဘၣ်ဟဲဒုးတၢ် ပှၤဆိကမိၣ်လၢဟဲမၤ exercise လီၤ. ဒီးတုၤလၢဟဲဒုးဘျီန့ၣ် ဖဲန့ၣ် ပှၤသံကွၢ်ဒီးလၢအဝဲသ့ၣ်န့ၣ် တဲဝဲဒၣ်လၢ ဆၢကတီၢ်ဖဲလၢ တၢ်ဒုးလိာ်သးဖဲ Kursk area အဖၢမုၢ်န့ၣ် တဘျီလၢ်လၢ်လၢအဝဲသ့ၣ်အသုးမ့ၢ်နီၤ လၢ North Korea အသုးလၢဟဲဒုးတၢ်န့ၣ် အမ့ၢ်ဘၣ်ဒိမ့ၢ်ဂ့ၤ အမ့ၢ်သံမ့ၢ်ဂ့ၤန့ၣ် ပှၤလူအဝဲသ့ၣ်ဒီးဓာတ်ဆီသ့ၣ်လီၤ ပှၤဒွဲၣ်အူအီၤလီၤ. ပှၤတပာ်တ့ၢ်ဘၣ် ပှၤတက့ၤတွံၢ်ဘၣ်. စံးတၢ်န့ၣ်ဒီးလၢဒ်သိးပတဲန့ၣ် လၢအပူၤကွံာ်န့ၣ် ပတဲတဘျုးဘျီလံလၢ အဲၣ်ဒိး Russia န့ၣ် အဲၣ်ဒိး destroy ဝဲဒၣ်တၢ်အုၣ်ကီၤသးဒ်သိးလၢပှၤတထံၣ်န့ၢ်ဝဲဒၣ်နီၢ်နီၢ်တဂ့ၤ ထံၣ်န့ၢ်ဝဲဒၣ်နီၢ်နီၢ်တဂ့ၤလၢအမ့ၢ်ဝဲဒၣ်ဒ်သိးတၢ်ကစီၣ်ပာ်ဖျါဝဲဒၣ် North Korea ပျဲလီၤအသုးလဲၤဒုးကၢၤဝဲဒၣ် Russia တၢ်လီၤ. အဝဲသ့ၣ်ဂ့ၢ်လိာ်ဂ့ၢ်လိာ်မးမးလီၤ. ဂ့ၢ်လိာ်ဂ့ၢ်လိာ်ဘၣ်ဆၣ်သနာ်က့ဒီး ဖျါလီၤတဘၢဘၣ်. အဝဲန့ၣ်န့ၣ်ဃီဒီး ပှၤခံဂၤတဲဝဲစ့ၢ်ကီးမ့ၢ်နီၤ ဒ်သိးလၢက destroy တၢ်အုၣ်ကီၤသးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပှၤထံၣ်န့ၢ်ဝဲဒၣ်အလံာ်အလဲၢ် ပှၤထံၣ်န့ၢ်ဝဲဒၣ်အဖးအုၣ်ဖးစပီးသ့ၣ်တဖၣ်န့ၣ်ဒီး အမံၤအသၣ်နီၤ အိၣ်ဝဲဒၣ်ဒ်သိးလၢ အပျိာ်ပှၤပျိာ်လဲန့ၢ်အီၤမ့ၢ်နီၤ ပှၤဆီတလဲန့ၢ်အီၤလၢ Russia အမံၤယါန့ၣ် သနာ်က့ဒီး အတဘၢဘၣ်မ့ၢ်နီၤ အဖျါထီၣ်လီၤဒီးလၢ Zelensky Ukraine ကီၢ်ခိၣ်ပာ်ဖျါဝဲဒၣ်လၢ video clip တူၢ်လိာ်ဝဲယါဝဲအိၣ်ဝဲဒၣ်လၢ တၢ်လီၢ်ဖဲလဲၣ်ဒုးအီၣ်ဒုးအီဝဲခဲလၢာ်ခဲဆ့န့ၣ် အဝဲအံၤန့ၣ်လံတက့ၢ်လီၤ အဝဲအံၤန့ၣ် evidence လီၤ အဝဲန့ၣ် proof လီၤ လၢပှၤတဲဝဲဒၣ်လၢတၢ်ကစီၣ်ပှၤကညီတနီၤနီၤတနာ်ဝဲဒၣ်ဘၣ်န့ၣ် အဝဲအံၤ proof လီၤ လံတက့ၢ်လီၤ အဝဲ North Korea အသုးန့ၣ်လီၤ. ဒီးမ့ၢ်ဝဲဒၣ်တၢ်အုၣ်ကီၤသးတခါလၢဒုးနဲၣ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ် တၢ်ကစီၣ်သ့ၣ်တဖၣ်န့ၣ် တမ့ၢ်တၢ်ကစီၣ်လၢအဘျၣ်ဘၣ်နီၤ ဘၣ်မနုၤအဃိလဲၣ် ပှၤအါဂၤန့ၣ် ကနး ပှၤအါဂၤန့ၣ် ကဒ့ခံဝဲဒၣ်လၢ Russia တဲတမ့ၢ်ဘၣ် ပှၤတဂၤတမ့ၢ် ဘၣ်မနုၤတၢ်လၢအမဲရကၤတၢ်ကစီၣ်န့ၣ် အဝဲတကမၣ်ဘၣ် အဘျၢလီၤ အခီၣ်ထံးန့ၣ် ဟဲဝဲဒၣ်လၢအမဲရကၤ ဟဲဝဲဒၣ်လၢအဝဲ ဝံၤမးဒီးဟဲဝဲဒၣ်ဆူ South Korea, South Korea ဝံၤမးဒီးဟဲဝဲဒၣ်ဆူ Ukraine တၢ်ကစီၣ်ဘၣ်ဃးဝဲဒၣ်လၢ Russia, sorry, North Korea ဆှၢထီၣ်ဝဲဒၣ်အသုးန့ၣ်လီၤ. ဒီးအဝဲသ့ၣ်န့ၣ်န့ၣ် ဒ်သိးပတဲန့ၣ် တၢ်တိာ်အိၣ်ဝဲဒၣ်တဘျုးမံၤလၢကီၢ်ခိၣ်ကီၢ်ခံခံဘ့ၣ်အံၤအဘၢၣ်စၢၤ ကရှဲန့ၢ်လိာ်သးတၢ်ကူၣ်ဘၣ်ကူၣ်သ့ တၢ်တ့ထီၣ် nuclear တၢ်တ့ထီၣ်ယူၤဒူၣ်ယူၤထီၣ်ဆူမူကပိာ်လိၤ လၢမူခိၣ်ဘီဒုဒီး တၢ်ဟ့ၣ်ခီဟ့ၣ်နီၤလိာ်သးသုးဒီးတၢ်အီၣ်တၢ်အီဆီတလဲနီၤ ဘၣ်မနုၤဃိလဲၣ်လၢခီပၤန့ၣ် တၢ်အီၣ်စှၤမ့ၢ်နီၤ အဝဲတၢ်အီၣ်တလၢလၢအီၣ်ဘၣ်န့ၣ် Russia ကမၤစၢၤဝဲဒၣ် သ့န့ၣ်ဆှၢဃီၤသုးလၢဟ့ၣ်လီၤတၢ်ကူၣ်ဘၣ်ကူၣ်သ့ ဒီးတၢ်လၢအရ့ဒိၣ်တမံၤန့ၣ် တၢ်လၢအရ့ဒိၣ်ကတၢၢ်တမံၤန့ၣ် North Korea သုးလၢဟဲဒုးတၢ်လၢတၢ်ဒုးပျီပူၤဖဲအံၤန့ၣ် အဝဲသ့ၣ်န့ၣ် မၤလိဘၣ်အသးလၢတၢ်ဒုး ဒ်သိးပတဲမ့ၢ်သံကျါဒီးသံလီၤ မ့ၢ်တသံဘၣ်ကျါန့ၣ် အဝဲသ့ၣ်က့ၤန့ၣ် က့ၤဃုာ်ဝဲဒၣ်ဒီးတၢ် practical ဒ်သိးလၢတၢ်သ့တၢ်ဘၣ်လၢ အသ့ၣ်ညါဒုးဘၣ်တၢ်လံမ့ၢ် ဘၣ်မနုၤဃိလဲၣ် စးထီၣ်လၢ1954 အကတၢၢ် 53, 54 ဖဲန့ၣ် North Korea, South Korea တၢ်ဒုး freeze အသး တၢ်ဒုး ပမ့ၢ်တဲန့ၣ် freeze အသး ceasefire လီၤ တမ့ၢ်အဝံၤဒံးဘၣ် အမိၣ်သးက့ၤဒုးဆၢကတီၢ်ဖဲလဲၣ်န့ၣ် က့ၤဒုးသ့ အဃိဒၣ်တဘၣ်လိာ်သးဘၣ် ဝံၤဖဲန့ၣ် သုးတဒူၣ်သုးတဖုအံၤန့ၣ် အဝဲတလဲၤခီဖျိဘၣ်သးလၢတၢ်ဒုးဘၣ် သုးဒုးအိၣ်ဒီဒူၣ် အဝဲဒၣ် Kim Jong Un သုးအိၣ်လၢအကလီၢ်ကလီၢ်နာ်က့ ဒီဒူၣ်ဒီထၢနာ်က့န့ၣ် တၢ်လဲၤခီဖျိတအိၣ်ဘၣ် လၢအပျဲထီၣ်ဝဲတဘျီညါ တဲဝဲဒၣ်ပျဲထီၣ်သုးထဲအဂ့ၤလီၤ သုးလၢအဖျဲးလီၤ သုးဒုးတၢ်သ့လီၤ ဟဲမးဒုးတၢ်တသ့တဘၣ်ဘၣ်နီၤ ဒုးတၢ်တသ့တဘၣ်ဘၣ်ဒီးအဝဲ သနာ်က့န့ၣ် သ့ဂ့ၤတသ့ဂ့ၤ မ့ၢ်လၢအမ့ၢ်က့ၤဘၣ်တကျါန့ၣ် ဟီဒီးကက့ၤဝဲဒၣ်တၢ်လဲၤခီဖျိအိၣ်ဒီဒူၣ်လၢတၢ်ဒုးပျီပူၤ မ့ၢ်ဒ်သိးလၢ ကရဲဝံၤ ကရဲဒံးဝဲဒၣ်အသးလၢတၢ်ဒုးလၢ Indo-Pacific န့ၣ်လီၤ. Indo-Pacific န့ၣ်လၢမုၢ်ထီၣ်နီၤ Indo-Pacific န့ၣ် အမဲရကၤ alliance အမဲရကၤသိၣ်မှံၤ အမဲရကၤသုး base အိၣ်ဒီဒူၣ်ဒီထၢနီၤ Philippines, South Korea ဖုၣ်ခီၣ် Taiwan တၢ်သ့ၣ်တဖၣ်န့ၣ် Indo-Pacific ခဲလၢာ်လီၤနီၤ. ဒီးတဲဝဲဒၣ်ဒ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး ဆူမဲာ်ညါ ဘၣ်မနုၤဃိလဲၣ် Kim Jong Un အိၣ်ဒီးအတၢ်ရဲၣ်တၢ်ကျဲၤ ပှၤလၢအသးဟ့ဝဲသးဝဲသးဆါဒိၣ်ကတၢၢ်န့ၣ် အကပၤလီၤ South Korea, အမဲရကၤ ဒီးလၢခံဒီးအမဲရကၤအသိၣ်မှံၤလၢမ့ၢ်ဝဲဒၣ် Taiwan ယီၤ မ့ၢ်ဝဲဒၣ်ဖုၣ်ခီၣ်ယီၤ တၢ်ဟူးတၢ်ဂဲၤသ့ၣ်တဖၣ်မ့ၢ်အိၣ်ဘူးဒီးအကပၤလၢမ့ၢ်တဘၣ်သးဒီးအဝဲ ကွၢ်ဝဲတန့ၢ်နီတခါခါနီတဂၤဘၣ်. အဃိန့ၣ်ဒီး အဝဲဒ်သိးလၢမ့ၢ်သိးလၢက ready အသးလၢတၢ်ဒုးလၢဆူမဲာ်ညါလၢ Indo-Pacific န့ၣ်လီၤ. ဒီးအဝဲန့ၣ်န့ၣ်တခါ ဒီးဖဲလၢသုးသၢကထိဃၣ်ဃၣ်လၢတၢ်ကစီၣ်ပာ်ဖျါဝဲဒၣ်လၢ Ukraine တခီပၤ Ukraine blogger တဲဖျါဝဲဒၣ်န့ၣ် သုးသၢကထိစံးဒၣ်န့ၣ် နမ့ၢ်က့ၤကွၢ်က့ၤန့ၣ် Korea ဆှၢလီၤဝဲဒၣ်သုး တကလးခံကထိ တကလးသၢကထိ တဘျီဘျီတကလးခံကထိလၢတၢ်ကစီၣ်ပာ်ဖျါဝဲဒၣ်ဖီခိၣ်န့ၣ် ယမဲာ်သၣ်ချံထံထီၣ်သံကွၢ်တဖျါလဲၣ်ဒီး သုးသၢကထိလၢအသံဝဲဒၣ်လၢတၢ်ခံလါတၢ်ဒုးတီပူၤန့ၣ် စံးဒၣ်န့ၣ်ဒီး နမ့ၢ်က့ၤ divide က့ၤန့ၣ် အဝဲတနံၤန့ၣ် ယဲၢ်ဆံကံၣ်တပူၤဘၣ်မ့ၢ်နီၤ လၢ Korea အသုးသ့ၣ်တဖၣ်န့ၣ် Korea သုးလၢဟဲဒုးထီၣ်တၢ်ဖဲန့ၣ် တနံၤန့ၣ် ယဲၢ်ဆံကံၣ်ဝဲဒၣ်တပူၤဘၣ်. ဘၣ်မနုၤဃိလၢတၢ်ဖဲ November န့ၣ်လီၤ November န့ၣ်လီၤ ပှၤနၢ်ဟူတၢ်ကစီၣ်လၢသုးဆှၢဃီၤသၢဃီၤ ဒီးကစးထီၣ်ဒုးတၢ်ဖဲ November တခွံၣ်တခီၣ်ဖဲန့ၣ်ဒီး December ခဲမး January ထီၣ် သီတဆံဆံခံသီအဃိန့ၣ် ကဒုးဘၣ်တၢ်ဖဲပာ်ပာ်လၢခံလါတကွီၢ်ကွီၢ်တီၢ်ပူၤန့ၣ်န့ၣ် အဃိသတးန့ၣ်ဒီး ပာ်လၢသၢကထိဒီးတလါန့ၣ် တကလါန့ၣ် တကထိယဲၢ်ကယၤ ဘၣ်မနုၤဃိလဲၣ် တၢ်အသုးတရၢန့ၣ် အတၢ်လဲၤခီဖျိတအိၣ်ဘၣ်ဖးယံာ်လံ ဒ်သိးပတဲန့ၣ်ဒီး လဲၤလၢန့ၣ်တၢ်ဂိၢ်တၢ်ချံဘၣ် စူးစါလီၤအသး အဝဲဒၣ် connect လီၤအသးဒီး အဝဲဒၣ် Russia အသုးအနာ်က့န့ၣ် တယာ်တၢ်တဘၣ်အါစ့ၢ်ကီးဘၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်ဒီးသး အဃိသတးန့ၣ်ဒီး ခီဖျိသးလၢတၢ်ဒုးတၢ်ယၤလၢ Russia ဒီး Ukraine န့ၣ် အတမ့ၢ်ဝဲဒၣ်ထဲလၢ အဝဲဒၣ် Europe မုၢ်ထီၣ်တၢ်ဒုးလၢၤဘၣ်. အယီအသးဒီးမုၢ်ထီၣ်လံ အယီအသးဒီး Asia လၢပတဲဝဲဒၣ်ခီဖျိသးလၢ Kim Jong Un အသုးပၣ်ဃုာ်လံ တၢ်တိာ်တၢ်လဲၤသ့ၣ်တဖၣ်န့ၣ်ဒီး အိၣ်ထီၣ်ဝဲဒၣ်လၢတၢ်ဒုးန့ၣ် ကတုၤဃီၤဝဲဒၣ်လၢ Indo-Pacific လၢမုၢ်ထီၣ်တခီပၤ အိၣ်ကတဲာ်ကတီၤသးဒီးပၣ်စ့ၢ် ဒီးအဃိန့ၣ် ပြဿနာန့ၣ် အဝဲ ပကတဲလဲၣ် တမ့ၢ်ဝဲဒၣ်ထဲ Europe မုၢ်ထီၣ်လၢၤဘၣ် အဝဲလဲၤဘျးအသးဒီးမုၢ်ထီၣ်လံစ့ၢ်ကီးန့ၣ်လီၤ. တခါလၢပတဲဘၣ်န့ၣ်လီၤသး အဃိန့ၣ်န့ၣ် Ukraine အဲၣ်ဒိးတဲဝဲဒၣ်လၢ Russia ဒီးဒုးပသ့ၣ် Ukraine သၢနံၣ် ဒီးမ့ၢ်အသုးတအိၣ်လၢၤဘၣ်ဟီ မ့ၢ်အကၢ်လီၤဟီလီၤ ဒီးဘၣ်လဲၤကိးဒီးလၢ North Korea အသုး ဒ်သိးပတဲ North Korea အသုးန့ၣ် အကိးဝဲဒၣ်တၢ်ဂ့ၢ်အိၣ်ဝဲဒၣ်တဘျုးမံၤလၢ ပတဲန့ၣ်လီၤသးနီၤ အတမ့ၢ်ဝဲဒၣ်ထဲလၢအဂံၢ်စၢ်ဘၣ်နီၤ လၢန့ၣ်န့ၣ်နာ်က့ အဝဲ ပကတဲလဲၣ် အဝဲဒၣ် Kim Jong Un လိၣ်ဘၣ်ဝဲဒၣ် Kim Jong Un လိၣ်ဘၣ်ဝဲဒၣ် Russia နာ်က့အလိၣ်ဘၣ် Kim Jong Un ဖဲလၢပှၤတကွၢ်ဝဲဒၣ် ပှၤကနၣ်ဃုာ်အီၤလၢလၢပှဲၤပှဲၤနီတဂၤ ဖဲလၢအဝဲမၤတၢ်ဒုးဒီး Ukraine အံၤဘၣ်. ဒီးပမ့ၢ်က့ၤကွၢ်တကပၤဒီး အဝဲဒၣ် Ukraine အဲၣ်ဒိးတဲဝဲဒၣ်လၢ Russia န့ၣ် အဂံၢ်ဖးစၢ်လံ, တုၤဒၣ်လဲာ်လၢအံၤန့ၣ် North Korea အသုးမးန့ၣ် ဟဲဒုးစၢၤတၢ်ဒ် က့ၤကွၢ်က့ၤလၢတၢ်စံၣ်စိၤတဆီဆီ Russia ဟးဒုးတၢ်တလံၣ်လၢဟီၣ်ခိၣ်ချၢပှၤကီၢ်တဘျုးဘ့ၣ်, ဒီးအါတက့ၢ်လၢအနၢၤတၢ်ဒုး အရှုံးအိၣ်စ့ၢ်ကီးတမ့ၢ်လၢအနၢၤခဲလၢာ်တမ့ၢ်ဘၣ်, အါလၢအနၢၤလီၤ. တၢ်ဒုးလၢအဝဲ Nazi အစိၤန့ၣ် တၢ်ဂိၢ်တၢ်ချံယံၤကဲကျါတၢ်ကဲကျါ ပှၤသုးဟဲဃီၤလၢ ပှၤသုးဟဲဃီၤလၢအကကွဲၢ်ကွဲၢ်ခီၣ်ထံးခါန့ၣ် ပှၤဆိကမိၣ်သးလၢ Russia ကရှုံးမၤလဲၤမၤက့ၤလၢလီၢ်ခံကတၢၢ် Russia န့ၣ် အကီၢ်ဖးလဲၢ်ဖးထီ ယံၤကဲလဲၣ်လဲၣ်ပၠး, ဘၣ်ဆၣ်နာ်က့ခဲအံၤဒီးလၢ Ukraine ဖိတမ့ၢ်က့ဘၣ် Ukraine ဒီးအကီၢ်ဖးလဲၢ်ညါစ့ၢ်ကီးဒီး အသုးနမ့ၢ်က့ၤထိၣ်သတြီၤဒၣ်ဂံၢ်စၢ်န့ၣ် Russia တခီနၤနၤလီၤ. ဘၣ်ဆၣ်သနာ်က့ဒီး Russia ဒုးအီၤသၢနံၣ်လံ. ပမ့ၢ်တဲလၢ Russia န့ၣ် တထုးထီၣ်ဝဲဒၣ်တၢ်ခဲလၢာ်ဒံးဘၣ်. အတမ့ၢ်ဘၣ် Russia အထုးထီၣ်တၢ်စုတၢ်ကဝဲၤန့ၣ် အတၢ်မ့ၢ်တလၢာ်ဘၣ်နာ်က့ အဘူးထီၣ်ဖးရၤလံ. အတၢ်မ့ၢ်အိၣ်တ့ၢ်ကအိၣ်တ့ၢ်လၢ nuclear တခါလီၤ. မျိာ်လၢအခးဝဲဒၣ်သ့ၣ်တဖၣ်န့ၣ် အမံၤအိၣ်ဝဲဒၣ်တမျိုးမျိုး, အကိးခးထီၣ်ဝဲဒၣ်မျိာ် missile တရၢန့ၣ် ကိးဝဲဒၣ်မံၤတခါမျိုးမျိုး, အဝဲဆီလီၤဝဲဒၣ် defense န့ၣ် အိၣ်မျိုးမျိုး ကဘီယူၤယီ drone ယီ လဲၤပှ့ၤ လဲၤပှ့ၤဝဲဒၣ် ပၠးလၢ Iran တၢ်ဒ်မ့ၢ် ဟဲပၠးလၢအဝဲ North Korea ဒ် ပမ့ၢ်တဲလၢအထုးထီၣ်ဝဲတကၠီဒံးဘၣ် အတမ့ၢ်ဘၣ် အတၢ်န့ၣ်တကၠီ အကဘီယူၤသ့ၣ်တဖၣ်န့ၣ် ဟဲယူၤမျိုးမျိုး, ဒီးတဘျီလၢ်လၢ်လၢအဝဲခးဝဲဒၣ် အမ့ၢ်ခးတပျုာ်ဝဲဒၣ် Ukraine တဘျီဘျီန့ၣ်နီၤ အတခးဝဲထဲဝ့ၢ်ခိၣ်ကီၢ်ဆၢဖဲန့ၣ်ဘၣ်, ခးဝဲဒၣ်တုၤလၢအခံပူၤလၢဘူးဃီၤလၢ Poland န့ၣ် ပတဲဒၣ် နာ်က့န့ၣ် အတၢ်န့ၢ်တၢ်တမီၢ်မီၢ်လီၤ. အနီၢ်ကီၢ်န့ၣ် အဲၣ်ဒိးခးဘျဲးဝဲဒၣ်ဒီတဘ့ၣ်ညါ ဘၣ်ဆၣ်သနာ်က့န့ၣ် ဒ်သိးပတဲန့ၣ် Ukraine နာ်က့အ defense အိၣ်က့, ဒီးအမၤဝဲဒၣ်အပတီၢ်န့ၣ်တထဲလီၤ. မ့ၢ်တဲလၢခးတပျုာ်လၢလီၤဒီး အိၣ်နဘၣ်ခးဝဲဒၣ် nuclear ဘၣ်ဆၣ်န့ၣ် nuclear ဒၣ်တခးဝဲစ့ၢ်ကီးဘၣ်. မ့ၢ်တဲလၢမျိာ်ဒီးအတၢ်မျိုးလၢာ်ထီၣ်ညါက့လီၤ ကဘီယူၤမ့ၢ်ဂ့ၤ drone မ့ၢ်ဂ့ၤ အခးတၢ်ဖဲညါဒီး တနံၤတနံၤန့ၣ် ခးတၢ်ခးလိာ်သးအတီၤန့ၣ် တကယၤတကယၤဘျဲၣ် တမ့ၢ်ထဲ Kursk area ဘၣ် တမ့ၢ်မုၢ်ထီၣ်ဘၣ် ပတဲတမံၤလၢအဝဲသ့ၣ်ဒုးလိာ်သးဟီၣ်ကဝီၤတကွဲးတကွဲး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 န့ၣ် အကွဲးန့ၣ် တနံၤနံၤတကယၤဘျဲၣ်တကယၤဘျဲၣ် တမ့ၢ်တၢ်ဒုးဖိသၣ် တၢ်ဒုးပှၢ်တဃဲၤန့ၣ် ဒုးဝဲမုာ်နီၢ်လံမ့ၢ်တဲန့ၣ်မ့ၢ်နီၤ အမၤဝဲဒၣ်န့ၣ် အဂံၢ်မ့ၢ်တထုးထီၣ်ဝဲခဲလၢာ်ဘၣ်န့ၣ် မ့ၢ်ဃိးဆံမျးကယၤဒီးစံၣ်တပူၤဘၣ် Russia မၤတၢ်ခါအံၤမ့ၢ်နီၤ ဒီးပတဲလဲၤတဲက့ၤဟဲဖျိလၢ အံၣ်စရ့လးကဒီး အဝဲန့ၣ်တခါလၢပတဲဘၣ်န့ၣ်လိာ်သးနီၤ အဃိန့ၣ် အဝဲအံၤ တၢ်အုၣ်ကီၤသးလၢ Zelensky ပာ်ဖျါဝဲဒၣ် ဒီးပှၤအါဂၤပထံၣ်နီၤဖးက့ၤဝဲဒၣ်လၢ Russia ကံၢ်ဟဲစီမၤတၢ်သး မၤထီၣ်အသးကလဲၣ်ကလဲၣ်န့ၣ်လီၤ. လဲၤဆူမဲာ်ညါ ပကလဲၤဝဲဒၣ်အဂၤတခါလၢ ပကလဲၤဝဲဒၣ်ဆူ အံၣ်စရ့လးနီၤ အံၣ်စရ့လး ပြဿနာ ဒီးဘၣ်ထွဲဝဲဒၣ်ဒီး Houthis လီၤ. ခံခါလၢာ်ပကတဲဖှိၣ်အီၤတပူၤဃီလၢခဲအံၤန့ၣ် ဆန္ဒပြကဒီးလံလၢအံၣ်စရ့လးကီၢ်န့ၣ်နီၤ Netanyahu တဂၤန့ၣ် မ့ၢ်အတအဲၣ်ဒိးမၤ ceasefire ဘၣ်ဟီ မ့ၢ်အတမၤဘၣ်လၢတၢ်ဂ့ၢ်မနုၤလဲၣ် ပှၤအါဂၤတဲအါမျိုး အဝဲလီၢ်ကီဝဲဒၣ်အလီၢ်ဆ့ၣ်နီၤ လီၢ်ကီဝဲဒၣ်အစိအကမီၤ သ့ၣ်တဖၣ်န့ၣ်မ့ၢ်နီၤ ဘျီဒုဒီး မ့ၢ်မၤယံာ်မၤထီတၢ်ဒုးဧါ မ့ၢ်အဲၣ်တၢ်ဒုးဧါ လၢန့ၣ်ထံဖိကီၢ်ဖိဒီး stop the war, stop the war ဆန္ဒပြဒီးလံခဲန့ၣ် ဒွဲၣ်အူထီၣ်တၢ်ဒီဒူၣ်ထၢ ခီဖျိသးလၢတၢ်ကမၣ်ဟီဒုဒီး ဒ်သိးတၢ်ကမၣ်မ့ၢ်တၢ်ဂ့ၢ်ဟီဒီး ထံဖိကီၢ်ဖိဒီး ဒွးဝဲဒၣ်လၢ Netanyahu န့ၣ် အတအဲၣ်ဒိးဒုးကဲထီၣ်ဝဲဒၣ် ceasefire ဘၣ်. ဒီးခဲခဲန့ၣ် အဝဲပကတဲလဲၣ် အဝဲ တၢ်ဆၢထၢၣ်တၢ်ကပၤ Steve မ့ၢ်နီၤ အဝဲ Steve လဲၤထံၣ်လိာ်အသးဒီး Netanyahu အံၣ်စရ့လးကီၢ်ခိၣ် ဘၣ်မနုၤတၢ်လၢ Steve န့ၣ် တၢ်တဂၤအံၤန့ၣ် အကဲဝဲဒၣ် Donald Trump ပျဲလီၤအပှၤနီၤ. အတမ့ၢ် Joe Biden အပှၤဘၣ် မ့မ့ၢ်တဲခဲခဲန့ၣ် ပှၤကျဲၤဒၣ်လၢ ceasefire ကကဲထီၣ်ဝဲဒၣ်လၢ Gaza အပူၤန့ၣ် အတမ့ၢ်ထဲ Joe Biden အပှၤဘၣ် Joe Biden အပှၤလဲၤလီၤလီၤ ခဲခဲန့ၣ် Donald Trump န့ၣ် ဒ်သိးပတဲန့ၣ် အတကဲကီၢ်ခိၣ်ဒံးဘၣ်နာ်က့န့ၣ် အတထီၣ်ဝဲဒၣ်လၢဟံၣ်ဝါဒံးဘၣ်နာ်က့န့ၣ် အဝဲအပှၤနာ်က့လဲၤလီၤကျဲၤဒၣ်လၢ Ukraine န့ၣ် စးထီၣ်လံဒ်သိးပတဲန့ၣ်မ့ၢ်နီၤ စးထီၣ်ဆဲးကျိးဆဲးကျၢလီၤသးလံ အဝဲန့ၣ် Steve နာ်က့န့ၣ် Donald Trump အပှၤ အဝဲလဲၤလီၤဝဲဒၣ်လၢ Gaza ပူၤတဲသကိးတၢ်မနုၤမတၤ ဘၣ်ဃးလၢတၢ်ကပျဲလီၤဝဲဒၣ် hostage လၢတၢ်ဖီၣ်န့ၢ်အီၤသ့ၣ်တဖၣ်လၢ အဝဲဒၣ် Gaza အပူၤန့ၣ်မ့ၢ်နီၤ. အဃိသတးဒီး တဲဝဲဒၣ်လၢလီၤဂာ်ဘၣ်ယၤတၢ်ကစီၣ်တနံၤညါအံၤ တဲဝဲဒၣ်လၢ 90% န့ၣ် ceasefire န့ၣ် ဘူးထီၣ်လံလၢ Gaza အပူၤန့ၣ် ဘၣ်ဒီး အဝဲဒၣ်တၢ်ကပျဲလီၤကဝဲဒၣ် hostage သ့ၣ်တဖၣ်န့ၣ် ဒ်သိး မ့မ့ၢ်လၢ hostage အတၢ်ဘူၣ်တၢ်တီၢ်ဒုးပတသ့ၣ်ညါဘၣ်နီၤ. ဒီးတဲန့ၣ်မ့ၢ်အအိၣ်ဒံးပှဲၤဂၤ 30 ဘျဲၣ် တဘျီဘျီ 30 တဘျီဘျီသံတနီၤမူတနီၤ တၢ်တနီၤတနီၤတဲထံၣ်န့ၢ်အကၠိသံအါထီၣ်ကဒီး ဒ်လဲၣ်ဒ်လဲၣ်အဃိန့ၣ်န့ၣ် family နီၤ ဟံၣ်ဖိဃီဖိလၢအအိၣ်ဝဲဒၣ်လၢ အံၣ်စရ့လးကီၢ်သ့ၣ်တဖၣ်န့ၣ်လၢ မုၢ်လၢ်ဝဲဒၣ်လၢပှၤကဟဲက့ၤကွဲက့ၤဝဲဒၣ် hostage အပှၤဟံၣ်ဖိဃီဖိလၢဘၣ်တၢ်ဖီၣ်န့ၢ်သ့ၣ်တဖၣ်န့ၣ် လၢအဆိအချ့ဒီး ကဒုးအိၣ်ထီၣ်ဝဲဒၣ်တၢ် ceasefire ချ့ချ့အဂီၢ်န့ၣ်နီၤ အဝဲသ့ၣ်နာ်က့န့ၣ် ဆီၣ်သနံးဝဲဒၣ် Netanyahu ဆန္ဒပြဒီး ဒွဲၣ်အူဒွဲၣ်လဲၤတၢ်ဒီးလံနီၤ. ဒီး တဲဝဲဒၣ်လၢအဝဲသ့ၣ် ပမ့ၢ်မၤ ပှၤမ့ၢ်ဆန္ဒပြ ပှၤမ့ၢ်မၤ protest ဒီးပှၤမၤဝဲဒၣ် ပှၤဖီၣ်ဃာ်ဝဲဒၣ်စဲဘူးန့ၣ်ဧါ ကွဲးလီၤမတၤမတၤလၢအကျါန့ၣ်ဒီးတဂၤန့ၣ် ကွဲးလီၤဝဲဒၣ်ဆူ Donald Trump တဲဝဲဒၣ်မုၢ်လၢ် ခဲခဲန့ၣ် တမုၢ်လၢ်တၢ်လၢ Joe Biden တဘၣ် မုၢ်လၢ်တၢ်လၢ Netanyahu တအိၣ်လၢၤဘၣ်နီၤ. ပတဲန့ၣ်မးလၢပှၤလၢတၢ်ဖီၣ်န့ၢ်အီၤတရၢန့ၣ် ဟံၣ်ဖိဃီဖိအကျါတဂၤကွဲးလီၤဝဲဒၣ်လၢ ဆူ Donald Trump လၢခီပညီမုၢ်လၢ်ဝဲဒၣ် Donald Trump န့ၣ်လၢ နာ်ဝဲဒၣ် ဒီးမုၢ်လၢ်ဝဲဒၣ်လၢ Donald Trump န့ၣ် ကထုးထီၣ်န့ၢ်က့ၤဝဲဒၣ် အဝဲသ့ၣ်အ family member လၢ hostage လၢဘျီဝဲအံၤ ဒီး ceasefire ကကဲထီၣ်ဝဲဒၣ်လၢ Gaza အပူၤလၢအဆိအချ့န့ၣ် ဖဲလၢ Trump ကထီၣ်ဝဲဒၣ်လၢ 28ဝ့ၢ်လီၢ်ခံန့ၣ်လီၤ. ဘၣ်ဆၣ်သနာ်က့ သမူသကိးသ့ၣ် Trump တဲဝဲဒၣ်ဝံၤလံ ပျဲလီၤနီၤ တပျဲလီၤတချုးသီ 20 ယမ့ၢ်ထီၣ်သီ 20ဝံၤလီၢ်ခံ ယမ့ၢ်ထီၣ်လံဘျီဒီး သု Gaza ဖဲန့ၣ် လီၢ်တၢ်ကသဲၣ်ဖးဒီး မ့ၢ် Hamas ပျံၤထဲလဲၣ်တပျံၤထဲလဲၣ် အဒုဒီး ခဲအံၤ12သီလံ ပတနၢ်ဟူလၢ ပှၤတပျဲလီၤဒီးဘၣ် မ့ၢ်ဘၣ်ပှၤကပျဲလီၤဘူးထီၣ်လံ ကဲကဲ ဘၣ်လိၤလိၤဘၣ်လိၤလိၤမ့ၢ်နီၤ sorry sorry လၢတၢ်ဂ့ၢ်ကဲန့ၣ်အဃိဒီး အဝဲ ပကတဲလဲၣ် ပဘၣ်အိၣ်ခိးကွၢ်တၢ်တထံၣ်ဒီးမ့ၢ်နီၤ တၢ်ဆၢကတီၢ်ဒီးဘူးထီၣ်ဘူးထီၣ်လံ အဝဲတခါ မ့ၢ်တၢ်ဂီၤမူတခါ ယဟဲကျိတဖျါလဲၣ် ဟဲဖျါထီၣ်က့ၤဒီး Donald Trump Russia Putin ခံဂၤလဲၤလိာ် ဒ်လဲၣ်ဂ့ၤဂ့ၤမ့ၢ်နီၤ ခဲခဲပကတဲနသးလၢ Yahya Saraya Yahya Saraya လၢအမ့ၢ်ဝဲဒၣ် Houthis အသုးခိၣ် ဟဲတဲလီၤတၢ်ဖျီၣ်ဒီးအခိၣ်ဖျီၣ် ဂီၤဂီၤတၢ်တဂၤအံၤန့ၣ် ဟဲတဲတၢ်မၤမၤ တနံၤညါအံၤ တဲဝဲဒၣ် Houthis ခးဝဲဒၣ် အမဲရကၤ သုးကဘီထံလၢအတီဝဲဒၣ်ကဘီယူၤ USS Harry S Truman ပတဲ USS တရၢန့ၣ် အဖးလဲၢ်လၢအတီဝဲဒၣ်ဒီးကဘီယူၤရၢန့ၣ်ဧါ ဒီးအဝဲဒၣ်သုးကဘီထံတဘျုးဘ့ၣ် လၢအဝဲသ့ၣ်ခးဝဲဒၣ်ဒီး missile ဒီး drone န့ၣ်လီၤ. Houthis တဲဝဲဒၣ်လၢ တၢ်တဂၤအံၤနီၤ Yahya Saraya တဂၤအံၤတဲဝဲဒၣ်လၢ success မ့ၢ်နီၤ မ့ၢ်တဲဝဲဒၣ်လၢ success န့ၣ် အဝဲခးဝဲဒၣ်တဘျီညါအံၤတလွဲဘၣ် ဘၣ်ဒိဟးဂီၤ လီၤစုၣ်လီၤဘျၢ ပိၢ်စၢ်ယဲန့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး အမဲရကၤဃီဒ်န့ၣ် တဲဝဲဒၣ်လၢမ့ၢ်တတဲတမ့ၢ်တတဲ အမဲရကၤတ confirm ဝဲဘၣ်နီၤ အဝဲသ့ၣ် confirm ဝဲဒၣ်ကစၢ်အိၣ်တခီပၤလီၤ တၢ်သးခးဝဲဒၣ်အမဲရကၤချံ USS Harry Truman ဒီး drone ဒီး missile ဒီးခးစ့ၢ်ကီးဝဲဒၣ် အဝဲဒၣ် frigate သုးချံတရၢန့ၣ်မ့ၢ်နီၤ သုးချံလၢဖိကဲ ဘၣ်မနုၤအဃိလဲၣ် ဒ်သိးယတဲန့ၣ် တၢ်လၢ USS တရၢန့ၣ် အဝဲသ့ၣ်မ့ၢ်ဟးန့ၣ် တဟးတဘ့ၣ်ဘၣ် ဟးန့ၣ် အမဲာ်ညါအကပၤန့ၣ် အ body ကချံသုးတရၢန့ၣ် ပိာ်အခံ ယၢ်ပာ်ယၢ်ပာ်ဒီးမဲာ်ညါလီၢ်ခံမ့ၢ်နီၤ အဃိန့ၣ် တခးဟးဂီၤဘၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် တဲဝဲဒၣ်ဖဲမဟါကအု ပတဲလီၤသးမဟါတနံၤန့ၣ် သုသ့ၣ်နီၣ်မ့ၢ်ဧါ လၢအဝဲ January အသီ10န့ၣ် အဝဲ Netanyahu ပျဲလီၤကဘီယူၤလဲၤခးဝဲဒၣ် လဲၤခးဝဲဒၣ် Houthis ကဘီထံသန့ခံတီၤ ဒီး electricity လီၢ်တတီၤ ဟးဂီၤအူအီၣ်အဃိသတးန့ၣ်ဒီး တဲဝဲဒၣ်တနံၤညါအံၤလၢ Houthis နာ်က့န့ၣ် တဟ့ၣ်ဆူၣ်ဘၣ်နီၤ အဝဲကခးဝဲဒၣ်ဆူအံၣ်စရ့လးဒီး ဘၣ်ဒီးခးဝဲတၢ်တတုၤဘၣ် ဒီးအဝဲခးဃီၤဝဲဒၣ်အမဲရကၤသုးကဘီထံလၢအလ့ၣ်လိာ်ဝဲဒၣ်ဖဲ ပီၣ်လဲၣ်ဂီၤကလံၤစိးအံၤန့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ နာ်က့ဒီးဒ်သိးပတဲန့ၣ် အမဲရကၤဒ်တတဲဆၢတၢ်နီတမံၤဘၣ် မ့ၢ်ဟးဂီၤကီဧါ တဟးဂီၤဧါ မ့ၢ်ဟးဂီၤပှဲၤက့လဲၣ် မနုၤပတၢ်တဘၣ်သးနၢ်ဟူသးက့ မ့မ့ၢ်ကနၣ်လၢဒိၣ်ဒီး အဝဲသ့ၣ်ဒိၣ်ဒီး တၢ်အအူကလံၤမုာ်တနီၤယဲၢ်မ့ၢ်နီၤ အကွၢ်မုာ်နီၤ မ့ၢ်ခးဘၣ်တစဲးတဲခးဒီဘ့ၣ် မ့ၢ်ခးဘၣ်တစဲးကတဲခးလီၤစုၣ်ကဲန့ၣ်မ့ၢ်မ့ၢ်နီၤ အဝဲန့ၣ်တခါလၢပတဲဘၣ်နီၤသးအဃိန့ၣ် နၤမၤကၣ်ယၤမၤကၣ်ဘၣ်ဃးလၢအံၣ်စရ့လးတၢ်ဒုးလၢ Gaza အပူၤ ဒီးလၢ Gaza န့ၣ် Houthis တဖုနာ်က့န့ၣ် တဟ့ၣ်ဆူၣ်ဘၣ်ဒီး ယဘၣ်သးမၢသးလၢအံၣ်စရ့လးယီၤ အဲကလံးယီၤ အမဲရကၤယီၤ မ့ၢ်ခးပသ့ၣ်ညါအဝဲ Yemen တဘ့ၣ်န့ၣ်လၢ အလီၤပှီၤညီဒီဘ့ၣ်ထံၣ်မ့ၢ်ဧါ ဘၣ်မနုၤအဃိလဲၣ် တၢ်တဘျီလီၢ်လၢအဝဲသ့ၣ်ခးဝဲန့ၣ် အလဲၤခးဝဲဒၣ်ဖဲ Houthis အတၢ်လီၢ်လီၤ. တၢ်မ့ၢ်ခးအါန့ၢ်န့ၣ် ကဘၣ်ကမျၢၢ်ဖိမ့ၢ်နီၤ ဒီး အံၣ်စရ့လးန့ၣ်တဲဝဲဒၣ်လံ အသီတဘျီယကလဲၤခးနၤတုၤလၢတၢ်ကိးပူၤ တၢ်ကိးပူၤစံးတၢ်န့ၣ် အဝဲကခးဝဲခဲလၢာ်လီၤ. အတမ့ၢ် Houthis အတမ့ၢ် Houthis ဘၣ်န့ၣ် Yemen အနၢ်တပၢၢ်ဘၣ်နီၤ ကခးဝဲဒၣ်တုၤလၢအခၢၣ်သးလၢ Yemen အကီၢ်တခီပၤမ့ၢ်နီၤ. ဘၣ်မနုၤအဃိလဲၣ် Yemen အီၤဒ်န့ၣ် ကလံၤစိးဒီးဝ့ၢ်ခိၣ်အီၤဒ်န့ၣ် ဘၣ်တၢ်အဝဲဒၣ် control အီၤလၢ Houthis မ့ၢ်နီၤ လၢအဂၤတရီန့ၣ် ကဲဝဲဒၣ်လၢ Yemen အဃိအဝဲနာ်က့န့ၣ် degree ထီၣ်ယဲၢ်မ့ၢ်ကွၢ်မ့ၢ်နီၤ အဝဲ အတၢ် နၤခးယၤခး နၤခးခးဆၢန့ၣ် အတၢ်ကဲထီၣ်သး very often ဒုးကျိးဒုးကျိးထီၣ်လံမ့ၢ်နီၤ ခဲခဲအံၤမ့ၢ်နီၤ လၢအဝဲန့ၣ်တၢ်ကစီၣ်ပာ်ဖျါန့ၢ်ပှၤန့ၣ်လီၤ တဝံၤဒံးဘၣ်နီၤ တၢ်ဒုးတၢ်ယၤဖဲလဲၣ်တခါလဲၣ်န့ၣ် တဝံၤဝဲနီတခါဒံးဘၣ်စ့ၢ်ကီးန့ၣ်လီၤ. ဒီးပကအိၣ်ခိးကွၢ်ဝဲဒၣ် policy ကဟဲဝဲဒၣ်လၢအသီလၢ Trump မ့ၢ်ထီၣ်န့ၣ်ဒီး တၢ်ဒုးတၢ်ယၤကဝံၤဝဲဒၣ်အပိၢ်စၢ်ကဲလဲၣ်န့ၣ် ပဝဲဒၣ်ကိးဂၤဒဲး ပအိၣ်ခိးကွၢ်လၢ excited သူၣ်ပိၢ်သးဝးန့ၣ်လီၤ. အဝဲဒၣ် comment စဲးဖိ very good news, God bless you, thank you နီၤ thank you, same to you. Okay ပကထံၣ်လီၤကဒီးသးလၢခဲမုၢ်ဆ့ၣ်ကအု တၢ်ကစီၣ်မ့ၢ် update သးလီၤတိၢ်လီၤဆီမ့ၢ်အိၣ်န့ၣ်လီၤ. လၢဂ့ၤနၤလၢဂ့ၤသု